ဝဲဒၣ်လၢဖးတဘ့ၣ်တဟါညါမး ပဟဲကိၣ်ဆိဒီး ယတမုၣ်တခွါ သ့ၣ်ယၤကၢ်အီၣ်တၢ်မး မ့ၢ်အကၢ်အီၣ်တၢ်အီၣ်ဝဲကၠီကၠီဒီး ပတဟဲလူၤအီၣ်တၢ်ဘၣ်မး ကဲပဟးပဟဲဟးပၠီၣ်ဒီးလီၤမးနီၤ ပကဒုးကွၢ် ပဟဲဘၣ်ဘျီဘျီလံဧါ. ဟဲဘၣ်ဒီး တံဒါ ဖးတဘ့ၣ်န့ၣ် အမံၤဝဲဒၣ်လၢ ဟါန့ၣ်မ့ၢ်လဲၣ် Swing နလီၤ Bridge Park မး ယတဲကျိာ်ဝဲတလီၤဘၣ်နီၤ. ဖိမုၣ် အပၢ် သုတခိးယၤအီၤ say hi မး can you say hi ဖိဒါ အိၣ်လၢန့ၣ်န့ၣ် ကဒုးကွၢ်သုတဘျီ ကွၢ် နီၢ်ဖိ နီၢ်ဖိလါလဲၤဘီလဲၤလံ ယဒ့ဖိသၣ် အီ ပာ်ကျဲအိၣ်လၢန့ၣ်တဘိန့ၣ် ယဒ့ဖိသၣ်ဒ်လဲၤမျိာ်ထီၣ်သးလၢန့ၣ် ကၠွါတၢ် ကျဲလၢန့ၣ်တဘိလံ ဆိဒံးဒီဒူၣ် တၢ်တမူယံာ်ဒီးနီၤဘၣ် ထိၣ်ဒ့ ထိၣ်ဒ့ I'm so sorry တၢ်ချံသုပှၢ်ထံဘၣ်လဲၣ် ချံဟဲယၤ ကလီၤတ့ၢ်ဒိတၢ်ဂီၤ အဒိညါဖိတၢ်လၢ ယဒ့ဖိဒါလၢန့ၣ် သုထံၣ်ယဒ့ဖိဒါကလီၤဒိတၢ်ဂီၤလၢန့ၣ်န့ၣ် ဝဲဒၣ်ဖးမလဲၣ်ကဲညါ ဟဲတုၤလီၤ ဟဲ ပၢ်တိၤတဘိန့ၣ် မုၢ်ညါဒီးပၢ် ယကလဲၤဟးလၢတိၤတဘိန့ၣ် ဟဲတုၤလၢပကါအီၣ်တၢ်လံ လဲၤကွၢ်စၢ်သုသ့ၣ်ကါအီၣ်မနုၤလဲၣ်. နသု သုကါမနုၤလဲၣ် ခံဂၤညါ ခီညါ န့ၣ်နကိးဖိဒိၣ်မုၢ်နၢ်ကဲဘၣ်နီၤ နဒုး နဒုး နဖိဒိၣ်ပှဲၤဂၤလဲၣ် ပာ်လီၤတဲာ်ယဝၤတဂၤလီၤနဒုး မံၤလၢ ပစံးနဒိးကၠီလံဧါ ဖိသၣ်ကျဲ No, it's okay. လၢန့ၣ် Hi. Hi, beautiful. Okay, you have beautiful lips န့ၣ် So cute. So red က့လီၤ. Hello. တိၤ hello. လီၤသးမးဟဲဒိတၢ်ဂီၤဒီဒူၣ်, အဃိန့ၣ် ပကလဲၤလၢတိၤလိနီၤ. အိၣ် သုသ့ၣ်ဟဲဒီဒူၣ်ဒီး အသုသ့ၣ်ဟဲဖျီသးဖဲအံၤ ဆိကမိၣ် အိၣ် မၤဒီးအံၤ တၢ်တီဒုးမုာ် တၢ်တီဒုး ကဘီအိၣ်ဒီဒူၣ် လၢန့ၣ် ပညီဖျီသး အံၤဖိမုၣ်စဲးဝဲတံၢ် တၢ်အံၤတဟဲဘၣ်နီတဘျီယံာ်ဘၣ် the first time for me လီၤ. သးဘိ အီ ဖဲလဲၣ် ဖဲ Oh yeah, I see. လၢန့ၣ် သုထံၣ်ဧါ မူကဲထီၣ်မး ဟါန့ၣ်နနီၤဘၣ်ဒံးဧါ သးဘိ နနီၤဘၣ်ဒံး ပမ့ၢ်လဲၤဟးဝဲဒၣ်လၢ ပလဲၤဝဲဒၣ်လၢ မတၤလၢ အကဲဝဲဒၣ်ဝီမးတိၢ်န့ၣ်ဧါ ဝီမးတိၢ်လီၤ နကွၢ်ဃီၤမ့ၣ်အူဖုခုၣ်တၢ်ကျါန့ၣ်မး အဟဲဒိးန့ၣ်လီၤန့ၣ်အံၤ ဒၣ်နုၤ တၢ်စံးဘျုးယဝၤမ့ၢ်ကးဆ့ကၤလၢအတီၢ်ဘ့ၣ် မ့ၢ်ကးဆ့ကၤလၢဘူးဒုးကလံၤဟဲကၢ်ဒ်န့ၣ် န့ၣ် တၢ်ဂိၢ် တၢ်ကိၢ်ဘၣ်တၢ်ဖးဂိၢ်ညါလံ မ့ၢ်မး ဖဲဒၣ်ဘၣ်လၢပကညီဖျီသးဟဲဒိတၢ်ဂီၤလီၤဒုး Oh, sorry. မ့ၢ်လီၤ ဟဲန့ၣ်ကဲ အကဲတၢ်တခါယိာ်န့ၣ် ဟ့ တၢ်ခါယိာ် Stand up. Stand up. Keep going. Keep going. Yeah. သ့ၣ်ညါနီၤ တူၢ်ဘိန့ၣ် ငါဃးအၢဃးဒါသ့ၣ်ဝဲညါဟဲဒိတၢ်ဂီၤဒီဒူၣ် ဘံဘံ little ဘံဘံန့ၣ် ကဲဝဲအံၤလီၤ ကဲဖိမုၣ်စဲးဝဲညါ, ဖိမုၣ်, ဖိမုၣ်နစုချံဧါဝဲန့ၣ်, တချုးမနုၤ, ဟါ, ကဲပှၤဒိတၢ်ဖဲန့ၣ်, အပှၤတံၢ်က့ၤကၠီဘၣ်တန့ၢ်ဘၣ်, ဖိမုၣ်, နဟဲမုာ်ဧါ, မ့ၢ်, ခဲကျဲကတၢၢ်ဖဲလီၤလၢမုၢ်ဧါ, ထးခီန့ၣ် ပကညီအိၣ်ခိၣ်န့ၣ်, ပတလဲၤလၢၤဘၣ်လီၤ, ပကက့ၤလီၤက့ၤလီၤ မ့ၢ်ကလီၤဝါလဲၤလဲၤ, အသ့ၣ်ဟဲဖျီသးဟဲဒိတၢ်ဂီၤန့ၣ်ဘၣ်, ကဲဟဲမၤဆူၣ်အီၤညါ, ဟဲမၤဆူၣ်ညါလီၤ မ့ၢ်ဘၣ်ဆ့ဘၣ်တိၤလီၤမး, တဒ်ကၠီတဲဘၣ်, ယကကၠီတက့ၢ်မး, ယကကၠီမးန့ၣ်ဧါ, ဟဲကၠီ အမိၢ်ဟဲယၤဖိလၢဖး, ဟဲနံၤန့ၣ်ဟဲမုာ်ဧါ, ဟဲမုာ်ဝဲတဟဲဘၣ်နီတဘျီတၢ်အံၤ, ဟဲဘၣ်ဘျုးဘျီဒီးယဲ, နဟဲမုာ်ဧါန့ၣ်, ဟဲမုာ် ဟဲမုာ် အညီကးဒီးလၢအဖီလာ်လၢန့ၣ်, လၢလဲၣ်, ဖီလာ်လၢန့ၣ်တဲ, ဘဲဟဲက့ၤကွၢ်လၢတိၢ်ဖီလာ် တိၢ်ဘိမး တိၢ်ဘိမုာ်ယီၤ, မ့ၢ်ဒီးဘၣ်ဒီး, တချ့တၢ်အံၤဒိဒီး, န, န ဖျီသးဆံးလီၤန့ၣ်, Okay, let's go back. Let's go back. တၢ်ခုၣ်လီၤလီၤ ပက့ၤလီၤမး တၢ်ထံၣ်က့ၤန့ၣ်, မုၢ်မုၢ်, let's go back. Hi, V O N T T. ဟဲက့ၤတုၤလံ. မုၢ်မုၢ်, မယယ get up. လၢပှၤညါကီတၢ်လီၢ်လံ, ယကလဲၤအီၣ်တၢ်တဆံ, ဝါ, နအီၣ်ဘၣ်ညါဒဲး. ဟဲက့ၤလံ, ခီမုၢ်အီၣ်မ့ၤအါနီၤ, နဘၣ်အဆူညါတလါခံလါလီၤဒုန့ၣ်, အီၣ်ဝဲသ့ကဒိတၢ်မူတစဲး, ဘၣ်ဧါ, မနုၤမးဒီး အီၣ်ဘီညါ class pass ဒိဂၤလံဧါ, တမနုၤမးလီၤ ဘီလီၤဝဲ, န့ၣ်အံၤန့ၣ် တဘျီညါအံၤဒုး ယကပာ်လီၤလၢလၢ်ပူၤ, ယပာ်လီၤလၢ်ပူၤလဲၣ် ဟးဒီးတကိး, ပာ်လီၤခဲဘၣ်လီၤ ယကမၤလၢလီၤဘၣ်လီၤ, ဒီးပှၤကိးနၤဒီး ပယီၤတၢ်ဂဲၤထံၣ်နဟဲတဘူၣ်မး နကတဲလီၤတဟဲဘၣ်လီၤ. ဒိတကိးပူၤဆူလီၤ ဒိနီတမံၤဘၣ်, ဒိနီတမံၤန့ၣ် လဲၤကလၢနန့ၣ်, တကံအံၤ ကွၢ်ဒီးကွၢ်လၢ ပမ့ၢ်ကွၢ်ဒီးတဲတၢ်ဂဲၤထံၣ်နဟဲတဘူၣ်ဘၣ်ဒီး, တၢ်ကဘၣ်ဟဲမုာ်ဝဲ, ဒီးအဃိန့ၣ် ပဆိစးဝဲ ပမ့ၢ်ကိးဒီးပၢ်တိၢ်နၤမး, န့ၣ်သးဂ့ၤနီၤန့ၣ် န့ၣ်သးဂ့ၤမး ဆိကမိၣ်တၢ်သ့မး, အီၣ်ဝံၤလံ ယဖိတဘၣ်ဃ့ကၠီန့ၢ်နၤဝဲ ကန့ၣ်, ခဲ ပကမၤတၢ်ဂ့ၤတၢ်မူဖဲလီၤမး ပအီၣ်ပအီမ့ၢ်လၢပကက့ၤလီၤ bye bye.